ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဒီပုၢ်ဝဲၢ် ဂီၤနံၤဟါနၤလၢအဂ့ၤကိးဂၤဒဲး, တနံၤညါအံၤ တၢ်ကစီၣ်လၢယကတဲလီၤမ့ၢ်ဝဲ သုးက့ယဲၢ်မုၢ်တြီၢ်ကီၢ်ရ့ၣ်တၢ်ဒုးအကစီၣ်ဒီး ပယီၤသုးမၤဘၣ်ဒိဝဲထံဖိကီၢ်ဖိခွဲးယာ်, ဖဲလါမၤရှးထီၣ်ဝဲဒၣ် 6 သီ သုးက့ယဲၢ်အပှၤနုာ်လီၤခးဝဲဒၣ်ပယီၤသုးဖဲ မီဖိကၠိ, မီဖိကၠိခံဘျီ, ပယီၤသုးသံဝဲဒၣ်ခံဂၤ, ဒီးမၤကဒီးဖဲလါမၤရှးထီၣ် 7 သီအဆၢကတီၢ်န့ၣ် တၢ်ဒုးကဲထီၣ်ကဒီး ပယီၤသုး တၢ်ဒုးကဲထီၣ်ကဒီး ဒီးပယီၤသုးဖဲ မီၤကၠိခိၣ်သၢဘျီဒုၣ်ဒါသံဝဲဒၣ်ခံဂၤ, မၤကဒီးဖဲ 8 နၣ်ရံၣ် 13 မံးနံးအဆၢကတီၢ်န့ၣ် သုးရ့ၣ် 102 သုးဒ့တၢအပှၤနုာ်လီၤခးဝဲ ဒုၣ်ဒါဖဲဝ့ၢ်မီၤခံလီၤတဘျီ ဒုၣ်ဒါသံဝဲဒၣ်တဂၤန့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ဒီးမၤကဒီးဖဲလါမၤရှးထီၣ်ဝဲဒၣ် 8 သီနံၤ သုးက့ယဲၢ်အပှၤနုာ်လီၤခး ပယီၤသုးဖဲ ညၣ်တဃိးကၠိခံဘျီ ပယီၤသံဝဲဒၣ်တဂၤန့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ဒုၣ်ဒါအပှၤသံနီၣ်ဂံၢ်ခဲလၢာ်အိၣ်ဝဲဒၣ်ဃုဂၤန့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. တၢ်ကစီၣ်ခံခါတခါလၢမ့ၢ်ဝဲဒၣ် ပယီၤသုးမီၤစိရိၤမၤဘၣ်ဒိဝဲဒၣ်ထံဖိကီၢ်ဖိဂ့ၢ်ဝီခွဲးယာ်, ပသ့ၣ်ညါဘၣ်လၢလါမၤရှးထီၣ်ဝဲဒၣ် 5 သီ 2022 အနံၣ် ဖဲအလီၢ်ခီ 7 နၣ်ရံၣ်တုၤလီၤလၢ 11 နၣ်ရံၣ်အဆၢကတီၢ်န့ၣ် ပယီၤသုးမီၤစိရိၤ BGF တဖၣ်ဟံးဝဲ ကျဲတၢ်ဘံၣ်တၢ်ဘၢတဒူၣ် ခးလီၤနါစိၤဝဲဒၣ်ကျိဖးဒိၣ်အဖျၢၣ် 10 ဘျဲၣ် ဒီးလီၤတဲာ်ဝဲဒၣ် ဖဲကါကျဲ ကျဲမုၢ်နံၤမုၢ်ထီၣ် ကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်လီၢ်ကျဲဒီး လီၤတဲာ်ကဒီးဖဲလၢသွၣ်ခိၣ်လီၤသဝီဃၢၤယဲၢ်ဖျၢၣ်အဃိ ဘၣ်ဝဲသွၣ်ခိၣ်လီၤသဝီဖိတဂၤအမံၤမ့ၢ်ဝဲဒၣ် စီၤဖါချံခီ အသးနံၣ်အိၣ်ဝဲဒၣ် 36 နံၣ် ဘၣ်ဝဲအခိၣ်သၣ်ဃံဒီး သံဝဲတဘျီဃီန့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဖဲလါမၤရှးထီၣ်ဝဲဒၣ် 7 သီ 2022 အနံၣ် ပယီၤသုးမီၤစိရိၤ အိၣ်ဟံးကျဲတၢ်ဘံၣ်တၢ်ဘၢစးထီၣ်လၢထွံၣ်သံအုၣ် တုၤထီၣ်လၢကူစ့တဒု ခးလီၤနါစိၤဝဲဒၣ်ကျိဖးဒိၣ် လီၤတဲာ်လၢကျဲမုၢ်နံၤမုၢ်ထီၣ် ကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲ ဒီးဒူသဝီခိၣ်ဃၢၤ တဘူးတယံၤဝဲဒၣ်နွံဖျၢၣ်န့ၣ်လီၤ. မၤကဒီးတနံၤဃီ ဖဲဂီၤခီ 9 နၣ်ရံၣ် 41 မံးနံးအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤနုာ်လီၤခးဝဲဒၣ် ပယီၤသုးမီၤစိရိၤ အပှၤအိၣ်ဝဲဒၣ်ဖဲဝၣ်ပျၢ်ခိၣ် ထိၣ်ဖှံဒၢဟီၣ်ကဝီၤတဘျီ ဒီးဖဲဟါလီၤခီ 3 နၣ်ရံၣ် 41 မံးနံးအဆၢကတီၢ်န့ၣ် ပယီၤသုးမီၤစိရိၤ အကါတီတၢ်အီၣ်က့ၤလီၤဆူမုၢ်သဲဃိးခိၣ်န့ၣ်လီၤ. တနံၤဃီဖဲဟါလီၤခီ 1 နၣ်ရံၣ် 15 မံးနံးအဆၢကတီၢ် ပယီၤသုးမီၤစိရိၤဒီး BGF အပှၤ မီၤငွေတ့ ပာ်ဖှိၣ်ထီၣ်အသးဖဲ ပာ်ဖှိၣ်ထီၣ်အသးဟဲနုာ်လီၤပှဲၤက့ၤသဝီပူၤတဒု တချုးဟဲနုာ်လီၤသဝီပူၤခးလီၤစ့ၢ်ကီးဝဲဒၣ် ကျိဖးဒိၣ်အဖျၢၣ် 20 ဖျၢၣ် ပိၢ်စံၣ်သဝီဃိးဖျၢၣ်ဒီး ခးဃုာ်ဝဲဒၣ်ကျိဖးဒိၣ်အဖျၢၣ် 500 ဖျၢၣ်ဃၣ်ဃၣ်န့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ပသ့ၣ်ညါဘၣ်လၢအပှၤဂံၢ်ဘါကအိၣ်ဒၣ်ထဲ 60 ဂၤန့ၣ်လီၤ. ပယီၤသုးမီၤစိရိၤခးလီၤဝဲဒၣ်ကျိဖးဒိၣ် ဒ်အံၤအဃိ ဘၣ်ဟးဂီၤဝဲဒၣ် ဘၣ်ဟးဂီၤဝဲပှဲၤက့ၣ်သဝီဖိအဒၢးတဖျၢၣ် ဒၢးကစၢ်မံၤတခီ မ့ၢ်ဝဲဒၣ် နီၢ်ကီလးသး နီၢ်ကီလး ဒီးအသးနံၣ်အိၣ်ဝဲဒၣ် 40 နံၣ် ဘၣ်ဟးဂီၤဝဲဒၣ်အဒၢးဒီတဖျၢၣ်န့ၣ်လီၤ. ဖဲလါမၤရှးထီၣ်ဝဲဒၣ် 8 သီန့ၣ် ပယီၤသုးမီၤစိရိၤအကါ လၢက့ၤလီၤတီတၢ်အီၣ်တဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤနုာ်လီၤခးအီၤ ခးအီၤဖဲတၢ်လီၢ်ဝၣ်ပျၢ်ခိၣ် ထိၣ်ဖှံဒၢဟီၣ်ကဝီၤတဘျီဝံၤ တၢ်ဒုးကဲထီၣ်အဖီခိၣ် ပယီၤသုးမီၤစိရိၤအပှၤသံဘၣ်ဒိတခီ တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. ခီဖျိလၢပယီၤသုးမီၤစိရိၤသ့ၣ်တဖၣ်အံၤ သူဝဲကသံၣ်မူၤဘှီးအါထီၣ်လၢ အါထီၣ်တလၢအဖီခိၣ် ခးနါစိၤဝဲဒၣ်ကျိဖးဒိၣ်ဒီး ခးပျံၤခးဖုးဝဲကမျၢၢ်ထံဖိကီၢ်ဖိတဖၣ်အါမးအဃိ ကမျၢၢ်ထံဖိကီၢ်ဖိသ့ၣ်တဖၣ် ဘၣ်ပျံၤဘၣ်ဖုးဒၣ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. တနံၤညါအံၤ တၢ်ကစီၣ်လၢယကတဲဖျါထီၣ်မ့ၢ်ဝဲဒၣ်ပှဲၤအံၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲးကဘၣ်မုာ်ထီဘိန့ၣ် မ့ၢ်တၢ်ဆၢဂ့ၤဆၢဝါလၢခံကတၢၢ်န့ၣ်လီၤ. တၢ်ဘျုး.